နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, ဒီပုၢ်ဝဲၢ်သ့ၣ်ဖဲ အပူၤကွံာ်မုၢ်နၤခီနီၤ, ဖဲမ့ၢ်ကတယံာ်တမီၢ်ဘၣ်အံၤ မုၢ်နၤခီကဘၣ်ဝဲဖဲ 7 နၣ်ရံၣ်ဘျဲၣ်ဘျဲၣ် အကပိာ်ကပၤန့ၣ် ပှၤလၢဖးတၢ်တပၤ တၢ်လီၢ်တတီၤန့ၣ်ဒီး ပကိးဝဲလၢ နရၤထံဝါန့ၣ်, ဖဲန့ၣ်န့ၣ် ပှၤအၢဖိသ့ၣ်တဖၣ် အဝဲနုာ်လီၤခးဝဲဒၣ်အီစီၤအတၢ်လီၢ်တတီၤ, ဒီးဖဲန့ၣ်န့ၣ်ဒီး ပှၤသံဒီးပှၤဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲတဲဝဲဒၣ်လၢ เผยสองรายชื่อ อส. เสียชีวิต เจ็บ 10 เหยื่อบึ้มนราธิวาส เปิดภาพที่ว่าการอำเภอพังยับ တဲဝဲဒၣ်လၢ တၢ်လဲၤနုာ်လီၤခးဝဲဒၣ်တဘျီညါအံၤန့ၣ်ဒီး အီစီၤသံဝဲဒၣ်ခံဂၤ, ဝံၤဘျီန့ၣ်ဒီး ပှၤဘၣ်ဒိဝဲဒၣ်အဂၤ 10, မ့မ့ၢ်လၢရူ လၢပဒိၣ်အတၢ်မၤလီၢ်န့ၣ်ဒီး ဘၣ်ဒိဘၣ်ထံးဝဲဒၣ်အိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤ ဖဲ 8 3 2025 ဖဲမုၢ်နၤခီအနၣ်ရံၣ် 10 34 ပနံး, ဖဲအပူၤကွံာ်တခီနၣ်ရံၣ်လီၤ. တၢ်ကစီၣ်န့ၣ် အဝဲ ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်တနံၤညါအံၤ တၢ်ကဲထီၣ်ဝဲဒၣ်အသးလၢ ပှၤအၢဖိသ့ၣ်တဖၣ်န့ၣ် နုာ်လီၤခးဒီးမၤပိၢ်ထီၣ်ဝဲဒၣ်တၢ် လၢအဝဲကီၢ်ဆၣ်န့ၣ် ကိးဝဲဒၣ်လၢ สุไหงโกลก မ့မ့ၢ်လၢကီၢ်ရ့ၣ်ခီန့ၣ်ဒီး ပကိးလၢ นราธิวาส ဘုးတၢ်လီၤဝဲဒၣ်အသးဒီး မလ့ၡါကီၢ်ဆၢန့ၣ်လီၤ. ခီဖျိလၢတၢ်နုာ်လီၤခးဒီးမၤပိၢ်ထီၣ်တၢ်တဘျီညါအံၤန့ၣ် အီစီၤသံဝဲဒၣ်ခံဂၤ ဝံၤဘျီန့ၣ်ဒီး မၤပိၢ်ထီၣ်ကဒီးဝဲဒၣ်တၢ်လီၢ်ခဲလၢာ်န့ၣ် သၢတီၤ, ပှၤဘၣ်ဒိဘၣ်ထံး, ပှၤဘၣ်မူဘၣ်ဒါ ဒီးပှၤသဝီဖိဘၣ်ဒိဝဲဒၣ် တဘျုးဂၤန့ၣ်လီၤ. မ့မ့ၢ်ပှၤလၢအသံခံဂၤန့ၣ်ဒီး ကိးဝဲဒၣ်အမံၤလၢ မိၢ်ယဲၢ် မိၢ်ဟမၣ် စၣ်ဘြံၤ နစးဝါ, တၢ်တဂၤန့ၣ် အဝဲ မ့ၢ်ဝဲဒၣ်ပှၤဘၣ်မူဘၣ်ဒါတိခိၣ်တဂၤ, ဒီးခံဂၤတဂၤန့ၣ် ကဲဝဲအီစီၤ အမံၤလၢ ထိစဖိၣ် ဖဲဖံ ပှၤခံဂၤအံၤန့ၣ်ဒီး ဘၣ်တၢ်လဲၤကၠီၤဝဲဒၣ်အကၠိၣ်လၢ สุไหงโกลก အတၢ်ဆါဟံၣ်န့ၣ်လီၤ. ဝံၤဘျီန့ၣ်ဒီး ပှၤဘၣ်ဒိန့ၣ်တဲဝဲဒၣ်ခွံဂၤ, ခွံဂၤန့ၣ် ပှၤဘၣ်မူဘၣ်ဒါနွံဂၤ, ဒီးပှၤသဝီဖိခဲလၢာ်န့ၣ်ခံဂၤ, ပှၤလၢအဘၣ်ဒိန့ၣ်ဒီး တဲဝဲဒၣ်အမံၤလၢ မိၢ်ယဲၢ် ကမ်ထီၣ် ဝင်းနခီ တဂၤ, ခံဂၤတဂၤ မိၢ်ယဲၢ် နရွန်စး ရတ်ရင် သုန်ထရံ, သၢဂၤတဂၤန့ၣ် မိၢ်ယဲၢ် ထဝတ်ၡဲ ၡဲစံ, လွံၢ်ဂၤတဂၤန့ၣ် အီစီၤ အီ မဒါရံ တၢ်ယ့ၣ်, ယဲၢ်ဂၤတဂၤန့ၣ် အီစီၤ အဖံၣ်ၡဲ ဘုးကၠံ, ဃုဂၤတဂၤန့ၣ် နၢၤစူကံဖရံ ဝါကံ, တၢ်လၢပှၤ ယိၤလၢန့ၣ်တကပၤန့ၣ် အအိၣ်ဘူးဒီးမလ့ၡါအကီၢ်န့ၣ် အမံၤလၢကီၢ်လၤအမံၤလီၤ. ပကိးဝဲဒၣ်လၢ မလၤယူၤ အတၢ်အကျိာ်, ဝံၤဘျီန့ၣ်ဒီး ဆူမဲာ်ညါတဂၤန့ၣ် နွံဂၤတဂၤန့ၣ် အမံၤလၢအီစီၤ အူစံဝါ ဘံမမံ, ဃိးဂၤတဂၤန့ၣ် နၢၤကၠံရဖး အဝဲစုမဲာ်, ခွံဂၤအကတၢၢ်တဂၤန့ၣ် နၢရၡနံဝါ ကၠွံၣ်ထီ, ဝံၤဘျီန့ၣ်ဒီး ပှၤဘၣ်ဒိတဂၤ, အဝဲန့ၣ်ဒုး ဘၣ်ဒိဒိၣ်ဆံးတဂၤ, တဘၣ်တၢ်သ့ၣ်ညါအမံၤဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ် ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ကဲထီၣ်သးအဆၢကတီၢ်န့ၣ် တၢ်တခါန့ၣ်ဒုး ယကွၢ်လီၤ video clip ဝံၤလံ ယဆိကမိၣ်သးယမ့ၢ်ဒုးကွၢ်တံၤသကိးသ့ၣ်တဖၣ်ဘၣ်တဘၣ်, ယဖီၣ်လီၤလၢ YouTube ပူၤတန့ၢ်ဘၣ်သ့, အဃိသတးယကတဲထးခိၣ်ကညီတံၤသကိးသ့ၣ်တဖၣ် ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးလီၤ. တဲဝဲဒၣ်လၢကွၢ်ဘၣ်ဝဲဒၣ်လၢ camera ပူၤန့ၣ်ဒီး ထံၣ်ဘၣ်ဝဲဒၣ်လၢကါ အကဲဝဲ pick up Isuzu cab တဘ့ၣ် ကိးဝဲဒၣ်လၢ ตอนครึ่ง မ့ၢ်နီၤ, အလွဲန့ၣ်ကိးဝဲ brown အလွဲ အနီၣ်ဂံၢ်နီၣ်ဒွးခီန့ၣ်ဒုး တဘၣ်တၢ်သ့ၣ်ညါဘၣ်, ပိာ်လီၤဝဲဒၣ်အသးခံဒီးကါချံးတဘ့ၣ်တဲဝဲဒၣ်, အနီၣ်ဂံၢ်တဘၣ်တၢ်သ့ၣ်ညါနီတဘ့ၣ်ဘၣ်. ဝံၤဘျီန့ၣ်ဒီး ဟဲပိာ်လီၤဝဲဒၣ်သးခံဃဲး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 ကလး လၢကါ pick up အလီၢ်ခံန့ၣ် ပှၤပိာ်ခွါကးဆ့ကၤသူပာ်ဖှိၣ်န့ၣ် ကအိၣ်ဝဲဒၣ်အဂၤ 10 ညါတဲဝဲ, အဂၤ 10 န့ၣ်ဒီး တၢခံသၢထံၣ်အီၤန့ၣ် လဲၤတုၤဝဲဒၣ်ဖဲအီစီၤတၢ်လီၢ်န့ၣ် ကဝံၤဝဲဒၣ်အီစီၤသ့ၣ်တဖၣ်န့ၣ်ဒီး စုမ့ၣ်ပိၢ်ဝံၤဘျီန့ၣ်ဒီး ခးဝဲဒၣ်အီစီၤသ့ၣ်တဖၣ်န့ၣ် တပျၢ်ဃီကလး, လၢအီစီၤဟံးဝဲဒၣ် မူဒါဖဲန့ၣ်သ့ၣ်တဖၣ်န့ၣ် မၤခးတၢ်န့ၣ် ယကွၢ်လၢတၢ်ဂီၤမူပူၤန့ၣ် ကဘၣ် တပနံးဘူးထီၣ်လၢခံပနံးညါ နုာ်လီၤခးတၢ်တဘျီညါအံၤန့ၣ်, ဝံၤဘျီန့ၣ်ဒီး တဲဝဲဒၣ် အသုဝဲသ့ၣ်တဖၣ်နီၣ်ကါဒီးစံၣ်ဖျိးကွံာ်ဝဲဒၣ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးဖဲ မုၢ်နၤခီဖဲအပူၤကွံာ်အံၤန့ၣ်လီၤ. ဒ်သိးဒီးပသ့ၣ်ညါအသိးလီၤ တၢ်လၢဖၣ်ကတၢၢ်အံၤတကပၤန့ၣ် ဒုးတၢ်မုာ်တၢ်ခုၣ်တအိၣ်ထီၣ် ညီညီလၢကဲၣ်ဆိးဘၣ်. ဘၣ်မနုၤအဃိသတးလဲၣ် ပှၤဖဲန့ၣ်န့ၣ်ဒီး အသုဝဲအိၣ်ဒီးတၢ်စူၢ်တၢ်နာ်တခါ လၢတၢ်လီၢ်တၢ်ကျဲဖဲန့ၣ်န့ၣ် မ့ၢ်စ့ၢ်ကီးအသုဝဲဒၣ်အထံအကီၢ်စ့ၢ်ကီးလီၤ တဲဝဲ, ကဘၣ်ထုးဖး ကဘၣ်ခွဲးဖးအသးဒီးယိၤကီၢ်စ့ၢ်ကီး, မၤတဘၣ်ဘၣ်. အဃိသတးဒီးခီဖျိလၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်ဖီၣ်တၢ်ဆံၣ်တကဲထီၣ်အသး, ကဲထီၣ်အသးတအိၣ်နီတခဲနီတခီၣ်လၢၤဘၣ်. အဃိသတးဒီးန့ၣ်ဒီး တၢ်ထီဒါယိၤ ပဒိၣ်ယိၤ သုးယိၤပၢၤကီၢ်န့ၣ် အိၣ်ထီၣ်ထီဘိလီၤ. ဒီးအဝဲတၢ်တခီညါအံၤဒီး ပထံၣ်ဘၣ်လၢအသုဝဲသ့ၣ်တဖၣ်စးထီၣ်ဟူးဂဲၤဝဲဆူၣ်ထီၣ်ကဒီးလၢမနုၤဃိလဲၣ်ဒီး ပတဲတဘၣ်ဘၣ်. အဃိန့ၣ်ဒီး တၢ်တဝီညါအံၤ ပှၤသံဒီးပှၤဘၣ်လိဘၣ်ဆံးအိၣ်ထီၣ်ကဒီးဝဲဒၣ်လံန့ၣ်လီၤ. အီစီၣ်န့ၣ်ဒီးသံဝဲဒၣ်ခံဂၤ လၢတၢ်ဂီၤမူပူၤန့ၣ် ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးလီၤ. ယကွၢ်လၢတၢ်ဂီၤမူပူၤန့ၣ် မ်တကးခံဘ့ၣ်န့ၣ် ပီၣ်လီၤသးခံ, ပီၣ်လီၤသးခံန့ၣ် ကျဲန့ၣ်ဖးလဲၢ်ညါ, ပှၤတ့ဃာ်ဝဲဒၣ်ကျဲဖးလဲၢ်ညါ, ဘၣ်ဆၣ်ဒီးတုၤမ့ၢ်လၢတုၤလၢတၢ်သမံသမိးအလီၢ်ဘျီဒီး ကျဲန့ၣ်ဒၣ်ပှၤဆီလီၤဃာ်ဝဲဒၣ်ဒီးတၢ်တၢၣ်သ့ၣ်တဖၣ်မ့ၢ်နီၤ, အသုဝဲနီၣ်ဝၣ်နုာ်ဝဲဒၣ်တီတီဖဲတၢ်သမံသမိးအလီၢ်မဲာ်ညါန့ၣ်ဒီး ခးဃီၤဝဲဒၣ်ထူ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 ကျါန့ၣ် မ့မ့ၢ်ကါလၢ အဟဲလၢတၢ်လီၢ်ခံသ့ၣ်တဖၣ်န့ၣ် အဃၣ်ကဒါခိၣ်တၢ်လၢအဖျဲၣ်ယၤ တၢ်ကျိပိၢ်သီၣ်ဘျီဒီး ပှၤတပာ်လၢပှၤကျါဘၣ် နၤစံၣ်ယၤစံၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲန့ၣ် ပထံၣ်ဘၣ်လၢ ပှၤပိာ်ခွါကးဆ့သူသူသ့ၣ်တဖၣ်န့ၣ် ကၠီၤလၢကျိခးဝဲဒၣ်အီစီၣ်သ့ၣ်တဖၣ်န့ၣ် ထူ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 ကျါ သူတၢ်ဆၢကတီၢ်န့ၣ် ကဘၣ် 2 ပနံးဃၣ်ဃၣ် ဝံၤဘၣ်န့ၣ်ဒီး အသုဝဲစံၣ်ဖျိးကွံာ်န့ၣ်လီၤ. ဒီးတၢ်တဝီညါန့ၣ် ပှၤသံဝဲဒၣ်ခံဂၤ, အဝဲန့ၣ်မ့ၢ်ဝဲဒၣ်ယိၤ ဒီးမလ့ၡါ ကီၢ်ဆၢတၢ်ဟူးတၢ်ဂဲၤကဲထီၣ်ကဒီးအသးတဘျီန့ၣ်လီၤ. အနီၢ်ကီၢ်န့ၣ်ဒုး ဒ်သိးဒီးယတဲအသိးလီၤ. တၢ်မုာ်တၢ်ခုၣ်တကဲထီၣ်ညီကၣ်ကံာ်ဘၣ်, တၢ်ထီဒါလိာ်သးအိၣ်ထီဘိ လဲၤခးယိၤမးမးလီၤပှၤသ့ၣ်တဖၣ်န့ၣ် မၤတဘၣ်ဘၣ်. ဒ်သိးဒီးယတဲလီၤ အသုဝဲသိးန့ၣ် အသုဝဲန့ၣ်ဒီး ဒွးဝဲဒၣ်လၢအထံအကီၢ်က့လီၤ ဖဲန့ၣ်န့ၣ်. ဒုးသ့ၣ်ညါအဂုာ်တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.